မၤယီယီ မၤယီယီ မၤယီယီ, မၤယီယီ မၤယီယီ, မၤယီယီ မၤယီယီ, မၤယီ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 , အဲၣ်စ့ပိာ်ဒူ အကဲခဲအံၤ ဟးအီၣ် ဟးအီၣ်, ပှၤညီပအိၣ်လၢကစၢၢ်ခိၣ်ဒီး ဘၣ်တ့ဒီး ဘၣ်မၤတၢ်မ့ၢ်လီၤ ဘၣ်ယူၤကလၢပှၤကညီလီၤကွၢ်မး, ယူၤကလၢပှၤကညီကစၢ်လီၤ. ဟါ, လၢာ်လဲၣ်, အိၣ်ဆါလၢာ်လဲၣ်. ဘံဘံဖိဟဲက့ၤ ဟဲက့ၤ ဟဲက့ၤ, ခိးဒ့ဆါဒီး, နကွၢ်ယကိးလိာ်လီၤဖိ, ဘၣ်ယူၤသ့ၣ်, အဃုအီၣ်တၢ်ဒီးတၢ်, အဝဲမၤသးဒ်အံၤ, က့ၤလီၤ. ကယူၤလီၤ ကယူၤလီၤ, ယူၤလံ လွဲၢ်လံ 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 လွဲၢ်လံ. အံၤသ့ၣ်ဖိန့ၣ်န့ၣ် ပှၤအိၣ်ဃီလၢခိဝ့ၢ်ဒီး ပှၤယူၤအီၤလၢကဆီ, ပှၤယူၤအီၤလၢကါ, လၢဘၣ်ယူၤက့ၤလၢကစၢ်တဘီဘၣ်ဒီးအံၤ, မူခိၣ်စူၤယံၤဘၣ်မၤယံၤလီၤ ကစၢၢ်ခိၣ်အံၤတဘီဘၣ်. မ့ၢ်ပှၤအိၣ်ဃီလၢထံချၢကီၢ်ချၢမၤဘၣ်ဝဲဒၣ်ဒ်ယံၤဧါ. မ့ၢ်ထံၣ်ဒီးသးကညီၤကီ ဒ့ဘံၣ် ဒ့ဘံၣ်ဘၣ်ယံၤဒီး, OK OK ဝဲဝဲ. အယီယီယီ, န့ၣ်န့ၣ် ကဆီ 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 ကဆီဖးဂီၤဒ်န့ၣ်, တၢ ခံ သၢ, တၢ, ဘၣ်မူနီၤယၤ, ထွံၣ်အသၣ်ဒိၣ်ထွံၣ်, မၤတထွဲရၣ်, တၢ်အံၤနီၤ ဖးနၤညါတၢ်အံၤ မ့ၢ်ယူၢ်စံးတၢ်အံၤ, တန့ၢ်ဘၣ်ယၤ, ဒ်န့ၣ် ဒ်န့ၣ်, မၤကထံ, ဒ်န့ၣ် ဒ်န့ၣ် ကနၣ်, လီၤကျဲတဘၢၣ်ကလီၤကဆီလီၤနကွၢ်အံၤ, တၢ်အံၤဖးဃၢညါယၤ, မၤကထံ, လူလၢ်, ပကလဲၤဒီး, အမ့ၢ်ဝဲ, တဲမ့ၢ်အါယၤ, အမ့ၢ်တဲဂီၤဒုး, ဆှၢတက့ၢ်အီၤ တကဆှၢလၢကဆံးစီ, ကတၢၢ်လၢ, အဝဲဒၣ်န့ၣ်, ကီၢ်ချၢန့ၣ်, ကီၢ်လီၤဝဲကီၢ်န့ၣ် ပတဘၣ်လိာ်, ကီၢ်လီၤကိးဂၤဒဲးဘၣ်, ပှၤတဲကယၤ, ကဆါအိၣ်ကလုာ်လၢကလုာ်, ပှၤလၢတဲလၢကသံၣ်န့ၣ် တဲဘၣ်ယၤတကမၤညီ, မ့ၢ်တဲလၢကသံၣ်ကသီန့ၣ် ပှၤလၢတၢ်လိၣ်န့ၣ် ပဆါလၢတဘၣ်လိာ်လၢကီၢ်လၢအဃိန့ၣ်, အအံၤ နမ့ၢ်တဲကလုာ်မူမိၢ်မၤလိာ်အတၢ်ဒီးမၤလိာ်, အအံၤ, နတဲနမၤလိာ်, မ့ၢ်အကလုာ်မူမိၢ်, အကလုာ်မိၢ်, အကလုာ်မိၢ်, မ့ၢ်မၤစၢၤအဖါတံၢ်န့ၣ်မ့ၢ်ခံမၢ, ဒီးဖါတံၢ်အိၣ်တဂၤဒီး နကစံးထီၣ်တဂၤဒီးအမ့ၢ်ဧါ, ဒီးနသးလီမီၢ်လၢနမါဟီဒီး, နသးလီမီၢ်လၢနမါဒီး, တထံၣ်ထံကမၢပှၤယၤ တထံၣ်လဲၣ်, နသးလီမီၢ်လၢနမါဒီး, မါ, မါလိာ်ဘၣ်, မါလၢတီၢ်ယၤလံ ဘၣ်တူၢ်ယၤလံ, ကၢ်နကိးတက့ၢ်, တဘၣ်ဘျီလၢကပိာ်မုၣ်နသူၣ်န အိၣ်တူၢ်အိၣ်ဃီလီၤကဲကဲ, နမ့ၢ်သးလီနမါဒီး တဲမုၢ်နီၤ ပှၤကိးဃုန့ၣ်နၤ ပှၤလၢကဖိပှၤ ပှၤလုၢ်အီၤ မ့ၢ်ကနၣ် မ့ၢ်ကနၣ် တၢ်ပှၤတဂၤအီၤ, ဝဲန့ၣ်ပသးလၢကီၢ်ချၢ ကီၢ်တံၢ်ဘၣ်ခွဲးအလၢကီၢ်မး, အိၣ်လၢ ကီၢ်သူလ့ၤပူၤ သ့သ့က့ၤအိၣ်တကဲလၢ်, တဲဘၣ်ဒ်န့ၣ်, တဒုးစၢၤက့ၤကဘၣ်ဒီး တဘၣ်တဲက့ၤကဘၣ်ဒီး တကဲဘျုးကဲဖှိၣ်လၢယဂီၢ်ဘၣ်. ဒိၣ်ကတီၢ်ပီၣ်ကဲးစ့ၢ်, ဖုနီၤဒၣ်မံကဲး, ဒ်သိးထူၣ်မိၢ်ဒီး အအံၤမ့ၢ်နအိၣ်မုာ်ထီၣ်ကီတကဲးကဲးဧါ. တဘ့ၣ်ဖဲမ့ၢ်ခဲက့လီၤဂာ်အသးနးထီၣ်လီၤ, ဘၣ်ယိၣ်ထံန့ၣ်လီၤ ယကသံဒီးယဖိခွါ, မနၤခီဘျီ ယမုၢ်ပညံၣ်ပညၣ်လီၤဂာ် ယသးသးကတၢၢ်လိၤလီၤ ယပျံၤလီၤသးရၣ်, ဘၣ်ဒီး ယထံၣ်ဒီးတၢ်မိၣ်ဆံးကသးနီၣ်ဟဲအိၣ်ထီၣ်ဝဲယၤ, ဖံဒၣ်ဒီး ယအိၣ်တသ့လဲၣ်လဲၣ် အဝဲသးဟီၣ်ဟီၣ် ယသးဟီၣ်ဟီၣ်, ယတဲအီၤဒီးတၢ်ခီၣ်ဒုးယသံလီၤယဲ, ဒီးယတဲကီးယမုၢ်သံဒီးဖိဒါန့ၣ် တဲကျၢၤကီးဝဲ ဒီး ယသ့ဖံအသ့အဂံၢ်အဘါမိၢ်ဘျီဘျီဒီး နဲနမိၢ်အိၣ်လီၤက့ၤတဂၤဒီး မ့ၢ်အံးထွဲကွၢ်ထွဲကီးနၤန့ၣ် တၢ်နဲဒၣ်နတိၤတၢ်ဒီးပုၢ်ဝဲၢ်နတိၤတသ့သ့, မၤတဘၣ်ဒီး မ့ၢ်တၢ်ပာ်မိၢ်ပာ်ကဲဒံးကီးယၤ တပာ်မိၢ်အယတိၤဘၣ် မ့ၢ်ယနာ်လီၤသးခဲခါဒီး ယဟးတသ့အါ ယမုၢ်ဂဲၤထၢၣ်ဆီၣ်ဆီၣ်ဆီၣ်လီၤလီၤက့ လူၤခိၣ်ခွဲးလူၤခိၣ် ဂဲၤထၢၣ်မုၢ်သံမုၢ်ညီဒီး ကကိးညါကီးက့ မၤတဘၣ်လၢၤ, ဒီးဒၣ် တၢ်ပိာ်မုၣ်မုၢ်သံနာ်က့ နမၤသံဧါ, တၢ်ပှၤတဂၤဘျီဘၣ်သံလီၤ, မၤသး ဘၣ်သးမ့ၢ်ထွဲလီၤ, ဒ်လီၤမ့ၢ်ယတဲဘၣ်တဲတဘၣ်တကိးမး, တၢ်ထူၣ်ဘၣ်တၢ်ဆါခါဒ်လီၤဒ်လီၤ, ဒ်ဆဲးကသံၣ်ဒီးလီၤ ဒ်နးထီၣ် ဒ်ဆဲးကသံၣ် ဒ်ကအူမၤတဘၣ်လၢၤ, ကသံၣ်ဒီးအဂ့ၤဖဲန့ၣ် ဟံးအီၤဖဲန့ၣ် ဂ့ၤဖဲန့ၣ် ဟံးအီၤဖဲန့ၣ် မၤတသ့ဘၣ်လၢၤ အဒ်လီၤန့ၣ်ဒ်လီၤ, အဂီၤဂၤတိၢ်လၢနီၢ်ပှၤသးက့ၤလီၤလီၤရၤထါ မၤက့ၤလီၤသ့, လၢဆါဆံးဆါလီၤခိၣ်လၢဒ့ မၤဟးတသ့ဘၣ်, အဒ်လီၤန့ၣ်လီၤ,